ဂီၤနံၤဟါနၤလၢအဂ့ၤကိးနီၢ်ဂၤဒဲး, ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ကိးနီၢ်ဂၤဒဲး, ပသးအိၣ်ဆၢဂ့ၤဆၢဝါလိာ်ပသးအိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တဟါညါအံၤ ယၤဒီးဖုသီသံၣ် ပဟဲက့ၤထံၣ်လိာ်ကဒီးပသးလၢ ဖဲအံၤဒီးပကတဲသကိးတၢ်, ဒီးတဟါညါဒ်ပအဲၣ်ဒိး သံကွၢ်ဖုသီသံၣ်လိၤလိၤဘၣ်ဃးလၢ ဒ်ကဲထီၣ်ပှၤကညီဖိတဂၤတၢ်အိၣ်မူတၢ်ပာ်သးတၢ်လဲၤခီဖျိတၢ်တူၢ်ဘၣ်မ့ၢ်ဂ့ၤန့ၣ်ဒီး အဝဲတဂၤလၢတၢ်ပၢၢ်ဆၢအဖီခိၣ်မ့ၢ်ဂ့ၤ လၢတၢ်စူၢ်တၢ်နာ်ဖီ တၢ်အိၣ်မူပှၤကညီဖိတဂၤ အတၢ်အိၣ်မူအသိးန့ၣ်ဒီး တၢ်ပာ်သူၣ်ပာ်သးန့ၣ်ဒီး ပကနုာ်လီၤသံကွၢ်ဒီးပဖုသီသံၣ်လိၤလိၤန့ၣ်လီၤ. တနံၤညါအံၤမ့ၢ်ဝဲဒၣ်လါယူၤလံ 4 သီ 2024 န့ၣ်လီၤ. အဃိန့ၣ်ဒီးတချုးဒံးလၢပလဲၤလၢတၢ်ဟ့ၣ်လီၤတၢ်ဆၢကတီၢ်လၢပဖုသီသံၣ်အစုဒံးဘၣ်န့ၣ် ပသးအိၣ်ဒီးတူၢ်လိာ်မုာ်သုဝဲကိးနီၢ်ဂၤဒဲးဆူကီၢ်သူလ့ၤ Direction Reconciliation Center ကဒီးအသီတဟါန့ၣ်လီၤ. ခဲအံၤဖုသီသံၣ်အိၣ်ကတဲာ်ကတီၤလၢအသးလံအဃိဒီး မ့ၢ်ဖုသီသံၣ်ပက့ၤလီၤက့ၤတၢ်ဆၢကတီၢ်လၢနစုပူၤလၢလၢပှဲၤပှဲၤန့ၣ်လီၤ. တၢ်ဘျုး တၢ်ဘျုးတၢ်ဖှိၣ်လီၤ. တဟါအံၤ ပသးအိၣ်ဆၢဂ့ၤဆၢဝါဘၣ် ဖိပလံၤပပှၤကလုာ်ပပှၤကညီ ထံဖိကီၢ်ဖိခိၣ်နၢ် ကီၢ်သူလ့ၤဖိမုၣ်ဖိခွါခဲလၢာ် လၢညါန့ၣ် ပကမ့ၢ်က့ၤပှၤတကလုာ်ဒိၣ်စိဒိၣ်ကမီၤက့ၤလၢယွၤဒိၣ်အဃိနီၤ. အဃိဒီးတဟါအံၤန့ၣ် ဖဲအဲၣ်ဒိးတဲတၢ်န့ၣ် တမ့ၢ်တၢ်ဂ့ၢ်တၢ်ကျိၤအဂုၤအဂၤ တၢ်လီၤဆီဘၣ်. ဖဲအဲၣ်ဒိးပာ်ဖျါန့ၢ်သုလၢ ဖုအသူၣ်ကံၢ်သးလဲလၢတၢ်မ့ၢ်တၢ်တီ လၢယွၤဒီးပှၤကညီအမဲာ်ညါန့ၣ်လီၤ. အဃိန့ၣ်ဒီး ဖုအတၢ်တဲအခိၣ်တီန့ၣ် ဖုကပာ်လီၤလၢမိၢ်ပၢ်ဖံဖု အတၢ်ဒိတၢ်တဲာ်လၢတဲဝဲဒၣ် ထီၣ်တံၢ်န့ၣ် ဟး တမၤဟးဂီၤအသွံဘၣ်. ပှၤဖးဟး တမၤဘၣ် ဒီးထါခီန့ၣ်တဲဝဲဒၣ်ဒ်လဲၣ် ထိၣ်သူဒံဆူၣ်ဆူၣ်ခံ အဃိဒီး ဖုအဲၣ်ဒိးတဲန့ၢ်သုလၢဖုအတၢ်ပာ်သးန့ၣ် ဖုအတၢ်ပာ်ဒိၣ်ဒီးဖုအတၢ်မုၢ်လၢ်လၢဒိၣ်ကတၢၢ် တဲယၤလဲၣ် အဝဲဒၣ်မုၢ်က မုၢ်ကနတဲဒၣ်ပံတူၢ်ကဲ နတဲ ဖိဖးန့ၣ် ဟးတမၤဟးဂီၤအသွံဘၣ် ပှၤကညီ ပှၤပိာ်ခွါန့ၣ် ဟးဒ်လဲၣ် အတသီၣ်လၢၤဘၣ်ဖဲန့ၣ်လီၤကဒဲကဲ တမၤဟးဂီၤအဘျီၣ် ဟးဘျီၣ် ထီၣ်တံၢ်န့ၣ် ဟးတမၤဟးဂီၤအသွံဘၣ် ပှၤဖးန့ၣ် ဟးန့ၣ် တမၤဟးဘၣ် အဃိဒီးတဟါန့ၣ် ဖုအဲၣ်ဒိးတဲ တၢ်ဂ့ၢ်မိၢ်ပှၢ်လၢဖုအိၣ်ဖျါလၢဖုအလီၢ်ခံဝဲအံၤန့ၣ် အိၣ်ဝဲခံခါ တၢတခါန့ၣ် ပှၤကညီတၢ်အုၣ်က့ၤခီၣ်က့ၤကစၢ်လၢမ့ၢ်သးစီဆှံကစၢ်ဖုပှဲၤမူ လၢကညီဖိကဒိၣ်စိလၢယွၤအဂီၢ် အဝဲန့ၣ်မ့ၢ် တၢ်အုၣ်က့ၤခီၣ်က့ၤဘၣ်ဃးလၢသူၣ်ဝံၣ်သးကျိၤတကပၤ ဒီးခံခါတခါ လၢအအိၣ်ဖျါလၢမ့ၢ်ကညီဒီကလုာ်နီၣ် 100 လၢမ့ၢ်ဝဲဒၣ် အဝဲပပှၤကညီခဲလၢာ် အတၢ်စၢပနီၣ် ဒ်မ့ၢ်ပှၤတကလုာ်အသိးန့ၣ်လီၤ. ဒီးတၢ်လၢဖုအဲၣ်ဒိးတဲန့ၣ် လၢဖုသူၣ်ကံၢ်သးလဲပူၤန့ၣ် ခဲအံၤန့ၣ် ဖုအိၣ်လၢကီၢ်အမဲရကၤ ပှၤတကိးလၢကီၢ်သူလ့ၤဘၣ်. ဘၣ်ဆၣ်ဖုအိၣ်ဖျဲၣ်ထီၣ်အလီၢ်ခီန့ၣ် ပှၤကိးဝဲလၢကီၢ်သူလ့ၤ ကီၢ်သူလ့ၤမ့ၢ်ဝဲဒၣ်ကညီမိၢ်ပၢ်ဖံဖုအတၢ်စံးပာ်ထံကီၢ် လၢမိၢ်ပၢ်ဖံဖုယုၢ်န့ၣ်ကိးန့ၢ်ပှၤလၢမ့ၢ်ကီၢ်သူလ့ၤ လၢမ့ၢ်အခံကတၢၢ်တယုၢ်န့ၣ်လီၤ. အဃိဒီး ဖုဒီးဟံၣ်ဖိဃီဖိဖိလံၤဖိမုၣ်ဖိခွါန့ၣ် ဟဲအိၣ်လၢကီၢ်အမဲရကၤခဲလၢာ် ဘၣ်ဆၣ်နာ်က့န့ၣ် သးတလၢာ်ကွံာ်ကီၢ်သူလ့ၤဘၣ်, သးတလၢာ်က့ၤပှၤကညီအထူအယွၤဒၣ်ဝဲဘၣ်. အဃိန့ၣ် ခဲအံၤန့ၣ် ဖဲတုၤလၢကီၢ်အမဲရကၤန့ၣ် တၢ်ပာ်ပနီၣ်ဖုလၢမ့ၢ်မှံတုၤပှၤတီၤ လၢတန့ၢ်ဖံးန့ၢ်မၤလၢၤဘၣ်န့ၣ်လီၤ. အဃိဒီး တချုးလၢ ဖုလဲၤတလၢကွံာ်ဘၣ်ဟီၣ်ခိၣ်န့ၣ် ဆူမဲာ်ညါ 5 နံၣ်အကတီၢ်ပူၤန့ၣ် လၢယပှၤကလုာ်အဂီၢ်န့ၣ် တၢ်ဂ့ၢ်မိၢ်ပှၢ်တၢတခါ လၢနီၢ်သးန့ၣ် ယအဲၣ်ဒိးသူပာ်ဝဲဒၣ် တလါအဂီၢ်တလါအဂီၢ်လၢတၢ်ဆီၣ်ထွဲမၤစၢၤဒ်ပှၤတကလုာ်အထူကဖျါထီၣ်အယွၤကဖျါထီၣ်က့ၤအဂီၢ်, ဒ်မ့ၢ်ပှၤတကလုာ်ကိးက့ၤဒီးအထူအယွၤဒၣ်ဝဲလီၤတံၢ်လီၤဆဲးအဂီၢ်န့ၣ်, လၢ တၢ်ဟ့ၣ်လီၤသးအပူၤန့ၣ် ဖုကစူးဝဲဒၣ် dollar တလါန့ၣ် 5 ဘးကိးလါဒဲးလီၤ. တနံၣ်အတီၢ်ပူၤတုၤလၢလါ December န့ၣ် ပှၤလၢအမ့ၢ်ထၢဖှိၣ်တဂၤဂၤန့ၣ် ဟဲဟံးစ့ ဒီးဆဲးကျိးဖုဆှၢလီၤစ့ ဘၣ်ဃးလၢပှၤကညီအတၢ်ဘူၣ်တၢ်ဘါကအိၣ်ဖျါထီၣ်က့ၤအဂီၢ်, ဒီးဖုပှဲၤမူသးစီဆှံအကစၢ် ဒ်မ့ၢ်ပှၤကညီတၢ်အုၣ်က့ၤခီၣ်က့ၤကစၢ်လၢခံကတၢၢ်တဂၤ အဘီအမုၢ်ကဒိၣ်ထီၣ်ဒီးကအိၣ်ဖျါထီၣ်, သုကဟ့ၣ်လီၤသး, ဒီးတၢ်မၤဘူၣ်မၤတီၢ်န့ၣ် တလါန့ၣ် 5 ဘး ကိးလါဒဲးလီၤ. 5 နံၣ်အကတီၢ်ပူၤ, သုမ့ၢ်တသံဒ်န့ၣ် သုကဟံးမူဒါ, တလါန့ၣ် 5 ဘး dollar, အမဲရကၤ dollar, တမ့ၢ် dollar အဂၤဘၣ်, အမဲရကၤ dollar, တလါ 5 ဘး, တလါ 5 ဘးန့ၣ် ကိးလါဒဲးလီၤ. လၢ ပှၤကညီအထူကဖျါထီၣ် ယွၤကဖျါထီၣ် ဒ်မ့ၢ်ပှၤတကလုာ်ကိးကဒီး ထူကိးကဒီး ယွၤလီၤတံၢ်လီၤဆဲးဒီးတၢ်ကထံၣ်ကသ့ၣ်ညါအီၤန့ၣ်, လၢတၢ်ဟူးတၢ်ဂဲၤတၢ်မၤဘူၣ်မၤတီၢ်န့ၣ် သုကအုၣ်ကီၤအသး, သုမ့ၢ်တသံန့ၣ် ကးထီၣ် 2024 အံၤဒီး ဆူမဲာ်ညါ 5 နံၣ်န့ၣ် သုကဟံးမူဒါ, မ်ဆူမဲာ်ညါ 5 နံၣ်န့ၣ် မ့ၢ်မူနာ်က့မ့ၢ်ကျိာ်တကျိာ်လၢအတီလၢၤဘၣ်. အဃိန့ၣ် ဒ်န့ၣ်အသိးဒီး 5 နံၣ်အတီၢ်ပူၤ သုကယာ်မၤခါ, သုမ့ၢ်တသံဒံး, မ်မ့ၢ်သံလၢတၢ်ဘၣ်စၢၤဒ်တဲတဘၣ်, မ့ၢ်တသံန့ၣ် 5 နံၣ်အတီၢ်ပူၤန့ၣ် တလါ 5 ဘးပိာ်မး တၢ် 5 နံၣ်အကတီၢ်ပူၤ လၢကဆီၣ်ထွဲဒၣ် ကညီသူၣ်ဝံၣ်သးကျိၤတကပၤလၢတၢ်စူၢ်တၢ်နာ်ဒ်မ့ၢ်ပှၤတကလုာ်အတၢ်ဘူၣ်တၢ်ဘါန့ၣ် ပလူပမူအဘီအမုၢ်ကအိၣ်ဖျါထီၣ်က့ၤအဂီၢ်လၢဟီၣ်ခိၣ်ဒီဖျၢၣ်ကထံၣ်ကသ့ၣ်ညါလၢမ့ၢ်ပှၤတကလုာ်အထူအယွၤန့ၣ် တၢ်မၤဘူၣ်တလါ 5 ဘး သုကဟံးမူဒါတ့ၢ်တ့ၢ်လီၤ. မ့ၢ်တသံဒ်န့ၣ် 5 နံၣ်တီၢ်ပူၤ ဒီးလၢကီၢ်သူလ့ၤကန့ၢ်က့ၤတၢ်တဘျ့လၢအိၣ်ဖျါထီၣ်လၢကညီဒီကလုာ်အနီၣ်တယၢ်လၢမ့ၢ် ပကီၢ်ခိၣ်စီၤဘးအူကၠံ တဲဝဲဒၣ်ဒ်လဲၣ်, ကညီဖိအဘူၣ်အတီၢ် ကညီဖိကဘၣ်စံၣ်ညီၣ်တီန့ၢ်က့ၤဝဲ. အဃိန့ၣ် ကီၢ်သူလ့ၤအတၢ်တဘျ့ကန့ၢ်က့ၤလၢယပှၤကလုာ်အဂီၢ်စ့ၢ်ကီးန့ၣ် တလါ 5 ဘး ကးထီၣ် မုၢ်တနံၤအံၤဒီး ဆူမဲာ်ညါ 5 နံၣ်အတီၢ်န့ၣ် တလါ အဂီၢ်, ပှၤလၢအသးလီဝဲကီၢ်သူလ့ၤအတၢ်တဘျ့ဒီး မၤတၢ်လၢတၢ်မ့ၢ်တၢ်တီအၢၣ်လီၤသးလၢအပှၤကလုာ်အဂီၢ်, ကမၤဝဲလၢသူၣ်လၢသးလၢတၢ်မ့ၢ်တၢ်တီန့ၣ် တၢ်မၤဘူၣ်ဝဲန့ၣ် မ့ၢ်တုၤဃီၤလၢ December န့ၣ် ဆဲးကျိးယၤယကဟ့ၣ်လီၤ. ဒ်န့ၣ်အသိးန့ၣ် တၢ်မၤဘူၣ်လၢယဟ့ၣ်လီၤန့ၣ် ယတၢ်ပညိၣ်န့ၣ် မ့ၢ်ဒ်သိး ကီၢ်သူလ့ၤအတၢ်သဘျ့ကန့ၢ်က့ၤဝဲဒၣ်လၢကညီဖိအစုပူၤ, ကညီဖိကအိၣ်က့ၤဒၣ်ဝဲဒၣ်ဒီးအထံအကီၢ် အတၢ်သဘျ့, ယမ့ၢ်တမူနာ်က့ ယသးမုာ်လီၤ. ဒီးယသးပှၢ်ဘၣ်ဆၣ်နာ်က့န့ၣ် တလါ 5 ဘး လၢယပှၤကလုာ်အဂီၢ် ကဒိးန့ၢ်က့ၤ ကီၢ်သူလ့ၤအတၢ်တဘျ့န့ၣ် တၢ်လိၣ်န့ၣ် ယကစူးဃာ်ဝဲတလါ 5 ဘး ကးထီၣ်မုၢ်နံၤအံၤဒီး ဆူမဲာ်ညါတုၤလၢ 5 နံၣ်အကတီၢ်ပူၤ ယမ့ၢ်တသံန့ၣ် ယကဂုာ်ကျဲးစၢးလၢ ယတၢ်အၢၣ်လီၤကပှဲၤထီၣ်. အဃိန့ၣ် ယမ့ၢ်အိၣ်ဒီးတၢ်မၤ, ယမ့ၢ်တအိၣ်ဒီးတၢ်မၤ ယကဂုာ်ကျဲးစၢးလၢအမံၤလီၤ. အဃိန့ၣ် မ့ၢ်တုၤဃီၤလၢလါ December န့ၣ် ပှၤတဂၤလၢ်လၢ်လၢမ့ၢ်ပာ်လီၤသးလၢ ယမၤတၢ်မ့ၢ်တၢ်တီလၢယထံယကီၢ်ယပှၤကလုာ်အဂီၢ်န့ၣ် ဆဲးကျိးယၤယဟ့ၣ်လီၤ. တလါ 5 ဘး, ယနီၢ်ကစၢ်တဂၤလီၤ, တဘၣ်ဃးယဖိယလံၤဘၣ်, တဘၣ်ဃးယပုၢ်ယဝဲၢ်ဘၣ်, တဘၣ်ဃးယဖိဒိၣ်ကၢ်လံၤဘၣ်, ယနီၢ်ကစၢ် သုကမျၢၢ်နီၢ်ကစၢ်တၢ်ဆၢတဲာ် ထဲတဂၤလီၤ. တလါ 5 ဘးလၢယပှၤကလုာ်အဂီၢ်လၢနီၢ်ခိန့ၣ် 5 ဘး, ကးထီၣ်မုၢ်တနံၤဒီးဆူမဲာ်ညါ, လၢယပှၤကလုာ်အဂီၢ်လၢနီၢ်သး တလါန့ၣ် 5 ဘး, ယကဆၢတဲာ် 5 နံၣ်အကတီၢ်ပူၤ တဲတဲလီၤ. အဃိဒီးတၢ်ဂ့ၢ်ဝဲအံၤန့ၣ် ဒ်ယမ့ၢ်ပှၤတကလုာ်အသိးန့ၣ် ယမ့ၢ်တအိၣ်လၢကီၢ်သူလ့ၤပူၤဘၣ်ဆၣ်န့ၣ် ယတၢ်အဲၣ်ယကီၢ်သူလ့ၤတလၢာ်ဘၣ်. ယမ့ၢ်တအိၣ်လၢကီၢ်သူလ့ၤပူၤဘၣ်ဆၣ်န့ၣ် ယတၢ်အဲၣ်ယပှၤကလုာ်အထူအယွၤတလၢာ်ဘၣ်. ယကအဲၣ်ဘၣ်ယပှၤကလုာ်လၢနီၢ်ခိဒီးနီၢ်သးဒ်သိးသိးလီၤ. ယတအဲၣ်ဒိးဆံးဘၣ်. တၢ်မၤဘူၣ်လၢယဟ့ၣ်လီၤန့ၣ် ဖုပှဲၤမူတဲဝဲဒၣ်ဒ်လဲၣ်. ပှၤတဂၤ မၤဘူၣ်ကလီကလီန့ၣ် မုၢ်တနံၤန့ၣ် ကဘၣ်ဘှီထီၣ်က့ၤဝဲဒၣ်တုၤလၢပှၤကွၢ်အီၤတဃံတလၤလၢၤဘၣ်န့ၣ်လီၤ. အဃိန့ၣ် ပှၤတဂၤလၢဟဲထဲယၤတၢ်မၤဘူၣ်လၢ ယပှၤကလုာ်အဂီၢ်လၢနီၢ်ခိမ့ၢ်ဂ့ၤနီၢ်သးမ့ၢ်ဂ့ၤ, ယဆၢမုၢ်လၢ်သုတမ့ၢ်ပှၤလၢအီၣ်တၢ်မၤဘူၣ်ကလီကလီဒီး မုၢ်တနံၤကဘၣ်ဘှီထီၣ်က့ၤဝဲတဂ့ၤ. ကမ့ၢ်ပှၤလၢ မၤတၢ်မ့ၢ်တၢ်တီ တီဒီးအထံအကီၢ် တီဒီးအထူအယွၤမးဒီး ဆဲးကျိးယၤယကဟ့ၣ်လီၤလီၤ. မ့ၢ်တဲဝဲလၢယဆှၢလီၤဒီး ယကဆှၢလီၤ, ယကမၢပှၤဆှၢလီၤလီၤ. မ့ၢ်ဟဲဟံးဝဲဒၣ်ကစၢ်လၢဒၢးပူၤဒီး ယကဟ့ၣ်လီၤ. မ်တနံၣ်တဘျီလီၤ ယကဟ့ၣ် လၢ တနီၣ်တၢ်ဆၢတဲာ်. အဃိဒီးယတၢ်တဲဝဲအံၤန့ၣ် ဖိလံၤအါဂၤ ယပှၤကလုာ်အိၣ်လၢတၢ်လီၢ်အါပူၤအါတီၤ ယပှၤကလုာ်အိၣ်လၢတၢ်လီၢ်ကိးပူၤဒဲး မ့ၢ်နၢ်ဟူဝဲန့ၣ် မ့ၢ်အဲၣ်ဒိးရှဲဒီးရှဲ ဖုသီသံၣ်န့ၣ် အဲၣ်ဘၣ်အထံအကီၢ် အဲၣ်ဘၣ်အပှၤကလုာ်လၢနီၢ်ခိနီၢ်သးန့ၣ် ဆၢတဲာ်လီၤသးဒ်လဲၣ်န့ၣ်ရှဲ. ဒီးယဆိကမိၣ်လၢပှၤကိးဂၤဒဲး မ့ၢ်ဆၢတဲာ်လီၤသးဒ်သိးယၤဒီး ကကဲထီၣ်ပူကၠီၣ်ဘျၢၣ် ကကဲထီၣ်ပူကၠီၣ်ဘျၢၣ်. ပှၤလၢအအိၣ်လၢကီၢ်အမဲရကၤအနီၣ်ဂံၢ်ပှဲၤဂၤလဲၣ် မ့ၢ်ဆၢတဲာ်သးဒ်သိးယၤကိးဂၤဒဲးဒီး ယဆိကမိၣ်ကကဲထီၣ်တၢ်ဂံၢ်တၢ်ဘါလၢ နီၢ်ခိနီၢ်သးခံကပၤလၢာ်. လၢပပှၤကလုာ် ပပှၤကညီကအိၣ်ဖျါထီၣ်က့ၤလၢနီၢ်ခိနီၢ်သးခံကပၤလၢာ်, တနံၣ်ကၠိနံၣ်ကမီၤနံၣ်ခွဲးနံၣ်ယာ်လၢနီၢ်ခိနီၢ်သးခံကပၤလၢာ်န့ၣ်, ပှၤကိးဂၤဒဲးလၢဟဲအိၣ်လၢထံဒိၣ်ကီၢ်လဲၢ်ကီၢ်ကိးဘ့ၣ်ဒဲးန့ၣ် မ့ၢ်ဆၢတဲာ်အသးဒ်သိးယၤန့ၣ်, ယဆိကမိၣ်လၢကကဲထီၣ်တၢ်ဘျုးတၢ်ဖှိၣ်လၢယပှၤကလုာ်အဂီၢ်လၢနီၢ်ခိနီၢ်သး, တမ့ၢ်တၢ်ဖှံဃၢဘၣ်. ယဲယတၢ်ဆၢတဲာ်န့ၣ်, လၢနီၢ်ခိန့ၣ် တလါယဲၢ်ဘး, လၢနီၢ်သးန့ၣ် တလါယဲၢ်ဘး, ယဆၢတဲာ်အီၤဒ်န့ၣ်. ဒ်န့ၣ်အသိးဒီး, လၢနီၢ်ခိန့ၣ်, အဝဲ ပကီၢ်ခိၣ်စီၤဘးအူကၠံတဲဝဲဒၣ် ကညီဖိအဘူၣ်ထီၣ် ကညီဖိကဘၣ်စံၣ်ညီၣ်တီန့ၢ်ဝဲလီၤ. လၢနီၢ်သးန့ၣ် မိၢ်ပၢ်ဖံဖုတၢ်စံးပာ်တဲဝဲဒၣ်လံ, ကညီမူဖိကဒိၣ်ကၠိ ဒိၣ်ကၠိလၢယွၤဒိၣ်အဃိလီၤ. အဃိန့ၣ် ကျဲခံဘိအံၤန့ၣ် ပဘၣ်လဲၤ, ပမ့ၢ်ပှၤတဂၤပဘၣ်လဲၤ, ပနီၢ်ခိအိၣ်ပနီၢ်သးကဘၣ်အိၣ်, ပနီၢ်သးအိၣ်ပနီၢ်ခိကဘၣ်အိၣ်, ဒီးပထံၣ်အစံးကၢ်, ပနီၢ်သးအိၣ်လံ နီၢ်ခိမ့ၢ်တအိၣ်န့ၣ် အစံးကၢ်တဖျါဘၣ်. ပနီၢ်ခိအိၣ်လံ သးမ့ၢ်တအိၣ်န့ၣ် တဟူးတဂဲၤတမူဘၣ်. မ့ၢ်တၢ်သံလီၤ. အဃိန့ၣ်ဒ်န့ၣ်အသိးန့ၣ်ဒီး, ဒ်သိးပကမူ နီၢ်ခိအိၣ်နီၢ်သးအိၣ်အဃိန့ၣ်, လၢယပှၤကလုာ်အဂီၢ် ကညီဖိကဒိၣ်ကၠိလၢယွၤဒိၣ်အဃိန့ၣ်, လၢသူၣ်ဂံၢ်သးကျိၤတကပၤ ဘၣ်ဃးဖုပှဲၤမူဘီမုၢ်န့ၣ်, ယကဟ့ၣ်လီၤသး တဲာ်တဲာ် တလါန့ၣ်ယဲၢ်ဘး ယကစူးဃာ်တၢ်မၤဘူၣ် လၢဖုပှဲၤမူဘီမုၢ်အဂီၢ်, ဒီးလၢနီၢ်ခိန့ၣ် လၢယကီၢ်သူလ့ၤကန့ၢ်က့ၤတၢ်သဘျ့အဂီၢ်န့ၣ် ယကစူးဃာ်ယဲၢ်ဘး လၢယပှၤကလုာ်တၢ်လိၣ်အဂီၢ်လၢ ကဝံၤမၤန့ၢ်က့ၤထံသဘျ့ကီၢ်သဘျ့အဂီၢ် ထဲယနီၢ်ကစၢ်တဂၤလီၤ. အဃိဒီးပှၤဂၤမ့ၢ်အဲၣ်ဒိးကွၢ်လိယၤသ့က့ၤ, ဒီးပှၤကွၢ်လိယၤမ့ၢ်တကဲဒီးသ့က့ၤ အိၣ်လၢတဂၤတဂၤတၢ်ဆၢတဲာ်ပူၤလီၤ. အဃိန့ၣ်ဒီး ပမ့ၢ်က့ၤကွၢ်လၢ တလါဒီးယဲၢ်ဘးထဲတဂၤန့ၣ်ဒီး တမ့ၢ်တၢ်နီတမံၤ, ဘၣ်ဆၣ်ပှၤကညီဖိအနီၣ်ဂံၢ်ကိးဂၤဒဲးမ့ၢ်ဆၢတဲာ်တၢ်ဒ်သိးယၤဒီး ကကဲထီၣ်တၢ်ဘျုးတၢ်ဖှိၣ်ဖးဒိၣ်ညါ ယဆိကမိၣ်ဒ်န့ၣ်မး. လၢတၢ်ဂ့ၢ်န့ၣ်အဃိန့ၣ်ဒီး တဟါအံၤန့ၣ် ယတၢ်ပာ်ဖျါတၢ်ဂ့ၢ်တၢ်ကျိၤန့ၣ် လၢယနီၢ်ကစၢ်ဒၣ်ဝဲတဂၤန့ၣ်မ့ၢ်တၢ်ဂ့ၢ်ဝဲအံၤန့ၣ်လီၤ. ဒီးဖိလံၤကိးဒံကိးနီၢ်ဂၤဒဲးလၢအကနၣ် ဒီးကွၢ်အီၤသ့ၣ်တဖၣ်န့ၣ်ဒီး မ့ၢ်အဲၣ်ဒိး share ဝဲဒၣ် ဆူပှၤကိးဂၤဒဲးဒီး share သ့လီၤ. ယဟ့ၣ်တၢ်သဘျ့တၢ်ခွဲးတၢ်ယာ်လီၤ. ဒီး ဖဲယအိၣ်မူဒံးခါ ဒ်ယဆၢတဲာ်ယမၤမ့ၢ်တလၢပှဲၤဒီး တဲကဒါက့ၤယၤသ့ ဖဲစီၤစံၣ်မ့ၢ်ကၤနကိာ် ဟဲတုၤလၢယအိၣ်စ့ ယတူၢ်လိာ်ကနၣ်လီၤ. အဃိန့ၣ်လၢယပှၤကလုာ်အဂီၢ်န့ၣ် ယဆၢတဲာ်ယသးဒ်န့ၣ် ဒီးခီဖျိလၢယတအိၣ်ဒီးတၢ်ဖံးတၢ်မၤနီတမံၤဘၣ်, ယမ့ၢ်ပှၤသးပှၢ်တဂၤ, ယဟဲတုၤန့ၣ်ဒီး ယနံၣ်ယလါလဲၤတလၢဆူပှၤသးပှၢ်အဃိန့ၣ်ဒီး ယကမၤန့ၢ်ယသ့တဘၣ်ကီဘၣ်, ယဘၣ်ကၢ်အိၣ်ဒီးယဃ့ကညးဘၣ် ပှၤခိၣ်နၢ်နီၢ်ခိနီၢ်သး ယတထီဒုၣ်ထီဒါနီတဂၤဘၣ်. ယဆၢမုၢ်လၢ်လၢယပှၤကလုာ်ခဲလၢာ်ကပာ်ဖှိၣ်က့ၤအသးဒ်သိးပူၤကၠီၣ်ဘျၢ, ပတၢ်သ့ၣ်ညါပတၢ်နၢ်ပၢၢ် အဒိၣ်မ့ၢ်ဂ့ၤဆံးမ့ၢ်ပပာ်ဖှိၣ်က့ၤအီၤ, ပတၢ်အဲၣ်တၢ်ကွံ ပတၢ်အဲၣ်ပပှၤကလုာ် ဒိၣ်မ့ၢ်ဂ့ၤဆံးမ့ၢ်ပပာ်ဖှိၣ်က့ၤအီၤ, ဒီးပကမၤသကိးဝဲဒၣ်ဆူညါဒ်သိးမိၢ်ပၢ်ဖံဖုတဲဝဲဒၣ် ဖံးထီၣ်ရိၣ်န့ၢ်နံၣ်ကီၢ်လီၤ. ပှၤကညီထီၣ်ရိၣ်န့ၢ်ဒုဖီလီၤန့ၣ် ပဃုဒီးပပိာ်လီၤ ပဃုဒီးပကစၢ်အိၣ်, ကပိာ်တခိၣ်ပဒဲတဒုဒု ပနၢ်ဟူဘၣ်တၢ်ဃဲၤလီၤ. အကတၢၢ်န့ၣ် မၤသလဲၣ်, ဘီၣ်သိၣ်ဟဲအီၤတနံၤတဒု, တနံၤတဒုတုၤလၢလၢာ်လီၤ. အဃိန့ၣ်ဒ်န့ၣ်အသိးဒီးလၢဟါနၤအံၤန့ၣ် ပအဲၣ်ဒိးပာ်ဖျါတၢ်ဂ့ၢ်တၢ်ကျိၤမ့ၢ်တၢ်ဝဲအံၤန့ၣ်လီၤ. အဃိန့ၣ်ဒီး အဝဲဒၣ် တၢ်ဆၢကတီၢ်လၢတၢ်ဝံၤလံ အဃိန့ၣ်ဒီး ပှၤဒဲးလၢမ့ၢ် ပှၤဘၣ်ဆိၣ်ဂ့ၤ လၢမုၢ်နံၤခဲဆူညါ ပကသ့ဒိၣ်ကၠိနိၣ်ဘီဒိၣ်ဒိၣ် ပျၢ်ဒိၣ်ကပီၤလၢယွၤဒိၣ်အဃိန့ၣ် မ့ၢ်ပတၢ်ဆၢဂ့ၤဆၢဝါက့ၤန့ၣ်လီၤ. တၢ်ဘျုးတၢ်ဖှိၣ် တၢ်ဘျုး အဝဲဒၣ် ပသီသံး ပဆိကမိၣ်သး တၢ်ဆၢကတီၢ်ဒုး အိၣ်ဒံးမံးနံး 10 ဒံး, 10 အဃိန့ၣ် ပအဲၣ်ဒိးသံကွၢ်နၤ တဲဘၣ်ဃးလၢ Utica တၢ်ဂ့ၢ်တက့ၢ်. မၤလၢ Utica အဝဲဒၣ်ပှၤဖိသၣ်လၢ ညါနိၣ်လၢ New York အဃိန့ၣ်ဒီး တၢ်ဖိသၣ်တၢ်ဂ့ၢ်န့ၣ်ကဲထီၣ်အဃိန့ၣ်ဒီး လၢတၢ်ထီၣ်ဘၢထီၣ်ကွီၢ်မ့ၢ်ဂ့ၤ တၢ်ဂ့ၢ်တၢ်ကျိၤမ့ၢ်ဂ့ၤ နအဲၣ်ဒိးတဲဒ်လဲၣ်လၢပှၤဖိသၣ်တဂၤအံၤ အတၢ်ဂ့ၢ်အဖီခိၣ်န့ၣ်ဒီး နကွၢ်က့ၤလၢတၢ်သံတၢ်ပှၢ် နအဲၣ်ဒိးတဲသကိးဒီးအမိၢ်အပၢ်ဒ်လဲၣ် မ့မ့ၢ်ဘၣ်ထီၣ်ခီန့ၣ်ဒီး နအဲၣ်ဒိးတဲဒ်လဲၣ် အခီပညီဒီး မ့ၢ်ပဟ့ၣ်လီၤတၢ်ဆၢကတီၢ်လၢနစုပူၤမး အမံးနံး 10. တၢ်ခဲအံၤန့ၣ်ဒီး ယဲယလဲၤခီဖျိ ယမ့ၢ်ပှၤတကလုာ်လၢဘၣ်တၢ်ကွၢ်တလီၤယၤလၢဟီၣ်ခိၣ်ဒီဖျၢၣ် ယတဲသ့လီၤ. ဘၣ်မနုၤလဲၣ်န့ၣ်ဒီး တၢ်ဂ့ၢ်မိၢ်ပှၢ်တၢလၢယတၢ်အိၣ်မူဒီးတၢ်လဲၤခီဖျိ ယအိၣ်လၢ ကီၢ်သူလ့ၤပူၤန့ၣ် ဘၣ်တၢ်ဆီၣ်သနံးယၤ ဒီးဘၣ်တၢ်ဆီၣ်တံၢ်မၤနၢၤယၤလၢမ့ၢ်ဝဲဒၣ် ဖဆဖလ, မဆလ, နဝတ, နအဖ, အတၢ်ကူၣ်ဝဲကၠီၤသီဒီး ယတထံၣ်ဘၣ် တၢ်သဘျ့တၢ်ခွဲးတၢ်ယာ်နီတဘျီဘၣ်. အဃိန့ၣ်ဒီး ဘၣ်တၢ်ဆီၣ်တနံၤယၤလၢယတၢ်အိၣ်မူဒီကတီၢ်ညါလၢယအိၣ်လၢယကီၢ်သူလ့ၤပူၤလီၤ. ကဲ, ခံတီၤတတီၤ ယဟဲအိၣ်မူလၢဘၣ်ကီဘၣ်ခဲဒဲကဝီၤလၢကီၢ်ကၠီၣ်တဲၣ်အပူၤ, ယဘၣ်ကဒီးတၢ်ကွၢ်တလီၤယၤတၢ်ဆီၣ်တနံၤယၤ, ဒ်ယမ့ၢ်ပှၤတဂၤဒီး ဒ်ပှၤအဲၣ်ဒိးအီၣ်အဃိန့ၣ် တၢ်မိၣ်အီၣ်ဂီၤယသး, ဒ်ပှၤအဲၣ်ဒိးမၤအသိးဒီး တၢ်မိၣ်မၤဂီၤယသး, ယဟဲအိၣ်လၢဘၣ်ကီဘၣ်ခဲဒဲကဝီၤပူၤ, ယလဲၤကျီသ့အီၤဒီးပှၤတဲဝဲ တဘၣ်တၢ်ဘျၢဘၣ်. ယကလဲၤကျီဝးအီၤဒီး ပှၤတဲဝဲတဘၣ်တၢ်ဘျၢဘၣ်, နကျီတသ့ဘၣ်. ပှၤမ့ၢ်ထံၣ်န့ၢ်နၤ ပှၤကအီၣ်လီၤနၤ, ပှၤကဟ့ၣ်နၤတၢ်စံၣ်ညီၣ်. နကလဲၤဃုအီၣ်ဒံၣ်ဃုအီၣ်ညၣ်ဒီး တဲဝဲတဘၣ်တၢ်ဘျၢဘၣ်. နကလဲၤဖံးလဲၤမၤန့ၢ်ကျိၣ်န့ၢ်စ့ ဒ်ပှၤလဲၤမၤဝဲကီၢ်ကၠီၣ်တဲၣ်ပူၤတၢ်ဖံးတၢ်မၤအိၣ်, နကလဲၤမၤဒီးတဲဝဲတဘၣ်တၢ်ဘျၢဘၣ်. ဒီးပကဲပှၤကညီဒီး ပအိၣ်မူဃာ်တၢ်မိၣ်အီၣ်ပသးတၢ်, ပမၤတၢ် တၢ်တဟ့ၣ်ပှၤတၢ်ခွဲးတၢ်ယာ်တၢ်နီတမံၤဘၣ်. ဒီးပှၤလၢပှၤဟ့ၣ်လီၤပှၤန့ၣ် တလီၤဆီဒီး ပကဲထီၣ်မ့ၢ်ဟါကပှၤလဲၤလူလီၤန့ၣ်အဆၣ်, ပှၤဟ့ၣ်လီၤပဲဒီးမုၢ်ဆ့ၣ်ဆ့ၣ်ဘၣ်အီၣ်ပဲ, မ့ၢ်ဟါဟါဘၣ်အီၣ်ပဲလီၤ. ပှၤဟ့ၣ်လီၤပဲ, ပှၤဟ့ၣ်လီၤအံသၣ်, ပှၤဟ့ၣ်လီၤညၣ်, မုၢ်ဆ့ၣ်ဆ့ၣ်ညၣ်အံၤထံ, မ့ၢ်ဟါဟါညၣ်အံၤထံ, တၢ်ညၣ်အံၤထံန့ၣ် ဘဲကီးဒီးတၢ်ဒိးတၢ်လၢ်တၢ်ချီ, ဒီးနဟီၣ်ခိၣ်လၢနကမၤအီၣ်တၢ်သူၣ်တၢ်ဖျးအီၤဒီးတအိၣ်နီတကျါ, နကလဲၤဃုအီၣ်ဃာ်အီၣ်တၢ်လၢမုၢ်ကူၣ်သလၣ်ဒီးပှၤတဟ့ၣ်နၤတၢ်ခွဲးတၢ်ယာ်, ဒီးယဟဲအိၣ်မူအနံၣ် 20 အတီၢ်ပူၤန့ၣ် ယတဘၣ်တၢ်ကမၣ်ဘၣ်. ခီဖျိလၢယဂုာ်ကျဲးစၢးဒိကနၣ်တၢ်သိၣ်တၢ်သီလၢဘၣ်တၢ်လၢဒဲကဝီၤမး, ယတဘၣ်တၢ်ကမၣ်နီတဘျီဘၣ်. ဒီးယတူၢ်ဆါယသး, ဒီးမုၢ်ဆ့ၣ်ဆ့ၣ်ကၠီၣ်ပဲ, မ့ၢ်ဟါကၠီၣ်ပဲ, ဒီးလၢညါခရံာ်စီၤပၤန့ၣ် တဲဝဲဒၣ်, ပဲဘီပဲဘီအီၣ်ပဲဘီ, နအီၣ်ပဲဘီန့ၣ်နီၢ်ဒီး ပဲဘီခါနအီၣ်န့ၣ်နီၢ်မုၢ်ကဲဃဲၤကဲကဲ, အဃိန့ၣ်ဒ်န့ၣ်ဒီး အံၤနီၢ်နာ်က့ဘၣ်အီၣ်လီၤ, အီၣ်ခီဘၣ်နဲခီခီလီၤ, ဒီးတူၢ်ဆါတၢ်, ဒီးမုၢ်တနံၤလၢယနၢ်ဟူဘၣ်လၢကီၢ်အမဲရကၤန့ၣ် သးကညီၤဘၣ်ဝဲပှၤဘၣ်ကီဘၣ်ခဲလၢဟီၣ်ခိၣ်ဒီဖျၢၣ်, ဒီးတူၢ်လိာ်မုာ်ပှၤဘၣ်ကီဘၣ်ခဲ ပှၤစုကတၢၢ်ကီၢ်ကတၢၢ် ပှၤလီၤတံၢ်လီၤတီၤ ပှၤနးပှၤကျံၤ, ပှၤအီၣ်တကူအီတလၢကူတဘံၣ်သီတဘၢတဖၣ်ဒီး ကဟုကယာ်က့ၤဝဲဒီးတူၢ်လိာ်ဝဲဒၣ်လၢကီၢ်အမဲရကၤအပူၤဒီး ယသူၣ်ခုသးခုလီၤ. ယသူၣ်ခုသးခုဒီး ယဖိယလံၤတီၣ်ထီၣ် ယဲယတီၣ်ထီၣ်ဒီး ခဲအံၤယဟဲဘၣ်, ဆဲတုၤဒီး ယနၢ်ဟူဘၣ်ဃးတၢ်ကစီၣ်တခါလၢတဲဝဲဒၣ် ပှၤခးသံဂၤဒီးပှၤကညီဖိတဂၤ လၢအသးအိၣ် 13 နံၣ်လၢကီၢ်ယူဒကးအပူၤ, ယူဒကး လၢအမ့ၢ် New York State ဒီးယကဲအိၣ် New York State လီၤ. ဒီးယဆိကမိၣ်လၢ ယဟဲတုၤဒီးယဃုသ့ၣ်ညါတၢ်သိၣ်တၢ်သီန့ၣ်ဒီး ပှၤတဲဝဲဒၣ်လၢ နဟဲအိၣ်လၢကီၢ်အမဲရကၤန့ၣ် ပှၤဖိသၣ်န့ၣ် နဖိန့ၣ်နတီၢ်တသ့ဘၣ်. နဖျ့အဘ့ၣ်လုၢ်ထီၣ်ဒၣ်လဲာ်တကဲးန့ၣ် ပှၤဟ့ၣ်နၤတၢ်ကမၣ်, အဝဲန့ၣ် ပှၤဟဲ ယလဲၤထီၣ်တၢ်သိၣ်လိန့ၣ် ပှၤတဲယၤဒ် နဖိန့ၣ် အဝဲနကဘၣ်ဟ့ၣ်အီၤတၢ်သဘျ့တၢ်ခွဲးတၢ်ယာ်, နတဘၣ်မၤဘၣ်ဒိအသူၣ်အသးဘၣ်, နတဘၣ်မၤဘၣ်ဒိအတၢ်ဆိကမိၣ်ဆိကမးဘၣ်, ကဘၣ်ဒိၣ်ထီၣ်ဆူညါန့ၣ် နဘၣ်ကဟုကယာ်အီၤ, နဘၣ်အဲၣ်အီၤကွံအီၤ, နဘၣ်ထုးဆူနဲၣ်ကျဲလၢအဂ့ၤ, နတဘၣ်မၤဆူးမၤဆါအီၤဘၣ်. ဒီးယနၢ်ဟူန့ၣ် အမဲရကၤတၢ်သိၣ်တၢ်သီ, ဘျီဝံၤအလီၢ်ခံန့ၣ် နမ့ၢ်အဲၣ်ဒိးအီၣ်ဒံးဖိညၣ်ဖိန့ၣ် နဘၣ်လဲၤကွဲးလံာ်, နကလဲၤတခွဲးအီၣ်တၢ်န့ၣ် နဘၣ်လဲၤကွဲးလံာ်, ပှၤမ့ၢ်ဟ့ၣ်နၤတၢ်ဖျဲမးနမၤသ့ ဒ်သိးပှၤသးတဲအီၣ်ဒံးကတီၤလၢအီၣ်ညၣ်ကတီၤကွံမ့ၢ်ဘၣ်ဂ့ၤစ့ၢ်ကီးနၤသ့, သ့ၣ်ဖိဝၣ်ဖိစ့ၢ်ကီးဒ်သိး သုတကဲထီၣ်ထံလီၤလ့ၤကီၢ်လီၤဂီၤ, နကကျီလၢတၢ်လိၣ်န့ၣ် နဘၣ်လဲၤမၤလံာ်မၤလဲၢ်, ပှၤမ့ၢ်ဟ့ၣ်နၤတၢ်ပျဲမး နလဲၤမၤသ့, နလဲၤကျီသ့, ဘၣ်ဆၣ်သနာ်က့ နဘၣ်လဲၤလၢတၢ်ဘျၢတၢ်သိၣ်တၢ်သီ, ဒီးယတူၢ်လိာ်သ့ခဲလၢာ်လီၤ. ဒီးယဟဲအိၣ်တုၤအံၤန့ၣ် ယဖိန့ၣ် နီၣ်ဖျ့တထံလၢအလိၤန့ၣ် ယဂုာ်ကျဲးစၢးမၤပူၤဖျဲး ယတဖျ့လီၤနီတထံၣ်ဘၣ်. ခီဖျိလၢအမဲရကၤတၢ်သိၣ်တၢ်သီအိၣ်ဒ်န့ၣ်, အဃိန့ၣ် တဲဝဲဒၣ်လၢပှၤဖိသၣ်န့ၣ် တပှဲၤဒံး 18 နံၣ်အခါန့ၣ် ဘၣ်ဃးမိၢ်ပၢ်လီၤ. မိၢ်ပၢ်ဘၣ်ဆှၢလၢကျဲအဘၣ်, မိၢ်ပၢ်ဘၣ်ကဟုကယာ်အီၤ, မိၢ်ပၢ်တဘၣ်မၤအၢမၤသီ မၤပျံၤမၤဖုးအီၤလၢတၢ်နီတမံၤဘၣ်. နမ့ၢ်မၤပျံၤမၤဖုးအီၤန့ၣ် ဘၣ်ဒိဝဲဒၣ်ဖိသၣ်အရဲၣ်, ဖိသၣ်အတၢ်ခွဲးတၢ်ယာ်, ဖိသၣ်အတၢ်သဘျ့, ဘၣ်ဒိသူၣ်ဘၣ်ဒိသးဒၣ်လဲာ်န့ၣ် မၤတသ့ဘၣ်တဲဒၣ်. အဃိန့ၣ်ဒီးခဲအံၤန့ၣ် ယကွၢ်လၢတၢ်ကစီၣ်ပူၤဒီး ပှၤတဲဝဲဒၣ်လၢ ကီၢ်အမဲရကၤအပလံးခးသံကဒီးပှၤကညီဖိတဂၤ, ဒီးတဲဝဲဒၣ်လၢ ပှၤဖိသၣ်ဂၤန့ၣ်အတၢ်ကမၣ် တဲဝဲဒၣ်ဒ်န့ၣ်, ဒီးပှၤဖိသၣ်အတၢ်ကမၣ်မ့ၢ်အိၣ်ဒီး ဖဲန့ၣ်ယနၢ်ဟူတဲဝဲပှၤဖိသၣ်လၢအမၤကမၣ်တၢ်န့ၣ် တၢ်သူၣ်က့ၣ်သီက့ၤအရူအိၣ်, တၢ်ဘှီဂ့ၤဘှီဘၣ်န့ၣ်အရူအိၣ်မး, ဒီးပှၤဖိသၣ်တဂၤမ့ၢ်မၤကမၣ်တၢ်ဒီး ယဆိကမိၣ်လၢ ကြၢးကီးလၢပှၤသူၣ်က့ၣ်ဘှီက့ၤကီး ဒီးမၤကမၣ်လံတၢ်ဆံးဒိၣ်ဆံးဒိၣ်, ဒၣ်ရဲၣ်တဘျီဃီလၢ တဲဝဲဒၣ်ပလံးခးသံက့ၤလိာ်အီၤ, ဒီးပလံၤခးသံတၢ်ခါန့ၣ် အမဲရကၤတၢ်သိၣ်တၢ်သီတၢ်ဘျၢအိၣ်ဒ်န့ၣ်ဧါ. မ့ၢ်အိၣ်လၢခီပညီ ပှၤဖိသၣ်မၤကမၣ်န့ၣ် ခးသံကွံာ်အီၤဒီးမ့ၢ်အိၣ်ဒ်န့ၣ်ဒီး ဒုးသ့ၣ်ညါဃီဟီၣ်ခိၣ်ဒီဖျၢၣ်ယဲ အမဲရကၤတၢ်ပၢဟီၣ်ခိၣ်ဒီဖျၢၣ်မး, ဒုးသ့ၣ်ညါပှၤဖိသၣ်လၢအအိၣ်လၢကီၢ်အမဲရကၤမ့ၢ်မၤသံတၢ်န့ၣ် ခးသံကွံာ်အီၤန့ၣ် မ့ၢ်ဆီတလဲက့ၤအတၢ်သိၣ်တၢ်သီဒီး ဘိးဘၣ်သ့ၣ်ညါဆိဂီၤက့ၤယဲ. ပတနၢ်ဟူမ့ၢ်ပှၤဘိးဘၣ်သ့ၣ်ညါဒ်နီၢ်လိၣ်ဒီး direct လၢ ပှၤခးသံဒီးတဲဝဲလၢဖိသၣ်န့ၣ် မၤကမၣ်တၢ်ဘျီအါလံ. ဒီးမၤကမၣ်တၢ်ဘျီအါန့ၣ်မ့ၢ် အမဲရကၤပှၤဘၣ်မူဘၣ်ဒါပဒိၣ်ပပှၢ် ပလံၤယဲၢ်သးပၢၤကီၢ်မ့ၢ် သူၣ်က့ၣ်သီက့ၤကီၢ်လံအီၤတဘျီဘျီလံဧါ. ဒီးလဲၤထံၣ်လိာ်ကီးဒီးမိၢ်ပၢ်နဖိဂၤမၤကမၣ်တၢ်မ့ၢ် နသူၣ်နသီကီၢ်လံအီၤတဘျီဘျီလံဧါ, လဲၤကိးထံၣ်ကီးမိၢ်ပၢ်တဘျီဘျီလၢရူလၢတ့ၢ် ဒီးသူၣ်ဘၣ်သီဘၣ်ကမီၤ ပအဲၣ်ဒိးကီးဒ်န့ၣ်. ဒီးတဘျီဃီပနၢ်ဟူလၢပှၤခးသံအီၤဒီးပှၤတဲလၢအတၢ်ကမၣ် ဒ်န့ၣ်အကၠီၣ်ကျိကၠီၣ်ဝၣ်, ဒီးကၠီၣ်ကျိကၠီၣ်ဝၣ်န့ၣ် ပကွၢ်လၢတၢ်ကစီၣ်လၢအပူၤကွံာ်န့ၣ်ဒီး ပှၤလဲၤခးသံ အမဲရကၤအကၠိဖိလၢကၠိပူၤခးသံကဒီး ကၠိသရၣ်နီၢ်ဆါပထံၣ်ဘၣ်. ဒီးအဃိန့ၣ်ဒီး ပတနၢ်ဟူလၢ ပှၤတဂၤအံၤ ပှၤလဲၤပှၤခးသံ ပှၤတစံၣ်ညီၣ် ပတနၢ်ဟူမး ပှၤလဲၤဖီၣ်မီၤတုၤလၢနံၤလီၤ, လၢပှၤလၢမၤတၢၢ်ထီၣ်တၢလီၤ ပှၤလဲၤဖီၣ်တုၤလၢနံၤ ဒီးပှၤတဂၤအံၤဒီး တဲလၢမၤကမၣ်တၢ်ဒီး တဲဝဲလၢကၠီၣ်ကျိ ကၠီၣ်ကျိဒီးမၤခးလံပလံၤတထံၣ်ထံၣ်လံဧါ. အခးလံပလံၤတုၤလၢပလံၤလဲၤဖီၣ်က့ၤအီၤတဘူၣ်လၢၤအဃိဧါ. ဒီးပကွၢ်လၢတၢ်ကစီၣ်ဒီးပှၤတဲဝဲဒၣ် ပလံၤထူတံၢ်အီၤဝံၤမးန့ၣ် ဟဲဂၤဒီးလီၢ်ခံတဂၤခးသံဝံၤ, ဒီးနထူတံၢ်မ့ၢ်လီၤရံးလံမ့ၢ်တခါနၤ, မ့မ့ၢ်ပှၤတဂၤလၢအကွံာ်ဝဲထီဒါပလံၤဒီး အတစံၣ်ဘၣ် အခိးခးပလံၤလီၤ မ့ၢ်ကၠီၣ်ကျိန့ၣ်, အမ့ၢ်တပျံၤအသံန့ၣ် မ့ၢ်တပျံၤတၢ်န့ၣ် ကဘၣ်ခိးခးဝဲလီၤ. အဃိန့ၣ်ဒ်န့ၣ်အသိးဒီး ပဆၢမုၢ်လၢ်လၢပှၤဘၣ်မူဘၣ်ဒါကိးဂၤဒဲး ဆိကမိၣ်စၢၤဃီတၢ်ဂ့ၢ်ခါအံၤ, အဃိဒီးပတအဲၣ်ဒိးလၢကီၢ်အမဲရကၤမ့ၢ်ဟးဂီၤလၢဟီၣ်ခိၣ်ဒီဖျၢၣ်ဘၣ်. ကီၢ်အမဲရကၤကီၢ်န့ၣ် တဲဝဲဒၣ်လၢမ့ၢ် democracy ထံကီၢ်, ပှၤမ့ၢ်တမၤအၢအီၤန့ၣ် တမၤအၢပှၤဘၣ်. အဃိဒီးပသ့ၣ်ညါဖိသၣ်ဂၤ တမၤအၢဒံးပလံၤနီၢ်ကဲဒီး ပလံၤခးသံအီၤန့ၣ်မ့ၢ် ပလံၤန့ၣ်လီၤဆီတၢ်ကလုၢ်တၢ်သိၣ်တၢ်သီအိၣ်တခါခါ, မ့ၢ်အိၣ်တခါခါဒီး အမ့ၢ်ဆီတလဲက့ၤတၢ်သိၣ်တၢ်သီတၢ်ဘျၢဒီးတချုးလၢမၤဝဲဒ်ဒီး ဘိးဘၣ်သ့ၣ်ညါဆိဒံးကီးလၢဟီၣ်ခိၣ်ဒီဖျၢၣ်, ကယဲၢ်ကီၢ်အမဲရကၤန့ၣ် ပှၤဖိသၣ်နံၣ်တပှဲၤန့ၣ် မ့ၢ်မၤကမၣ်န့ၣ် ခးသံက့ၤလီၤတလိၣ်ထီၣ်လၢရူလၢတ့ၢ်တလိၣ်ပိာ်စၢၤအီၤဘၣ်န့ၣ် ထုးထီၣ်ဆိဃီတၢ်ကလုၢ်တကဲးမး, ပသးမံကဲးမး, ပတနၢ်ဟူတၢ်ကလုၢ်လီၤနီၢ်လိၣ်ဒီး direct လၢ ခးသံလံဝဲဒီးတဲဝဲလၢအတၢ်ကမၣ်, တၢ်ကမၣ်န့ၣ်ကဘၣ်မ့ၢ်လၢစံၣ်ညီၣ်ကွီၢ်ကလုၢ်မး, စံၣ်ညီၣ်ကွီၢ်မ့ၢ်စံၣ်ညီၣ်လၢပှၤတဂၤဒ်ကြၢးသံလီၤဒီး မၤသံသ့လီၤမး ပအဲၣ်လီၤမး. ဒီးပမ့ၢ်ပှၤတကလုာ်လၢဘၣ်တၢ်ကွၢ်တလီၤပှၤလၢ ပအိၣ်တၢ်လီၢ်ကိးတီၤဒဲး, ပအဲၣ်ဒိးတဲန့ၣ်မး အမဲရကၤဒီး ပပာ်လုၢ်ပာ်ပှ့ၤဃီမး, ပပာ်လုၢ်ပာ်ပှ့ၤလၢမ့ၢ်ပှၤလၢအစံၣ်ညီၣ်တၢ်တီ, ဒီးပၢဟီၣ်ခိၣ်ဒီဖျၢၣ်, ဒီးပသူၣ်ခုသးခုဘၣ်အီၤဒိၣ်မး, အဝဲတူၢ်လိာ်မ့ၢ်ပပှၤကညီပှၤဘၣ်ကီဘၣ်ခဲလၢအထံအကီၢ်, ဒီးပပှၤကညီဒီး ခီဖျိတအိၣ်ဒီးထံဒီးတအိၣ်ဒီးကီၢ်တပၢဘၣ်ထံတပၢဘၣ်ကီၢ်ဒီး နၤမ့ၢ်တပၢတၢ်သိၣ်တၢ်သီဒီး ပဆၢမုၢ်လၢ်ကီးလၢ မ့ၢ်မၤကမၣ်တၢ်တမံၤတမံၤဒီး ပဃ့ကညးကီးလၢ ကီၢ်အမဲရကၤပှၤဘၣ်မူဘၣ်ဒါန့ၣ် သူၣ်ဘၣ်သီဘၣ်ကီအီၤ, ဒုးသ့ၣ်ညါကီအီၤ အစှၤကတၢၢ်စၢဘျီ မ့ၢ်ပှဲၤထီၣ်မ့ၢ်တကနၣ်ဘျီဒီး ကွၢ်လၢစံးမၤပအဲၣ်လီၤမး. အဃိန့ၣ် ယအဲၣ်ဒိးတဲဒ်န့ၣ်, ဒီးခဲအံၤတဘျီဃီဒီး direct လၢမၤသံဒီးတဲဝဲလၢအတၢ်ကမၣ်အအိၣ်အဃိန့ၣ်ဒီး တၢ်ကမၣ်မ့ၢ်အိၣ်ဒီး ပဆိကမိၣ်လၢအသးနံၣ်တပှဲၤတၢ်တပှဲၤကလီဒီး ဖိသၣ်ကလီဒီး ပလံၤတအိၣ်အီၤတဂၤဒီး ပလံၤအိၣ်တဘျုးဂၤဒီး ပှၤတဂၤလီၤဒီး ဘၣ်ပျံၤညီတုၤလၢဖီၣ်အီၤတဘူၣ်ဒီး ယတနာ်ဘၣ်မး. အဃိန့ၣ်ဒီး ယဆိကမိၣ်လၢ ပှၤတဂၤအံၤ တဂၤလီၤဒီး ဆံဆဲးတၢ်အံၤတဒုဒီး တၢ်အံၤထီၣ်ဂ့ၤစ့ၢ်ဘၣ်ချုး ပှၤသးဝဲမၤထါ. အဃိန့ၣ်ဒီး ဖိသၣ်တဂၤလီၤဒီး အပလံၤဘၣ်ပျံၤဒီကီၢ်ဒီး ယကနၣ်ဂၤတမံၤ တုၤလၢဖီၣ်ဝဲတဘူၣ်ဒီး ယတနာ်ဘၣ်မး. အဝဲကဘၣ်ဘူၣ်လီၤမး. အဃိန့ၣ်ဒီး အဝဲန့ၣ် ယဆိကမိၣ်လၢ ပှၤဖိသၣ်လၢအသံတဂၤန့ၣ် အတဒီသဒၢသးလၢတၢ်နီတမံၤဘၣ်. ယဒီးဆ့ကၤလၢပှၤကၤလၢအဒီသဒၢကျိချံန့ၣ် ယကနၣ်ဘၣ်တဘၣ်တကါဝဲဘၣ်မး. ဒီးအမ့ၢ်ဘူၣ်တၢ်တုၤလၢသံဝဲဘူၣ်န့ၣ် ပလံၤလိၤတစံၣ်ဘၣ် ယဆိကမိၣ်. ကဘၣ်အစုကဝဲၤမ့ၢ်အိၣ်န့ၣ် မ့ၢ်တပျံၤပလံၤတုၤလၢသံဝဲဘူၣ်န့ၣ် ကဘၣ်ခီၣ်ဆၢပလံၤဒီးကျိလီၤ. မ့ၢ်ဖီၣ်ဃာ်ကျိန့ၣ် ကဘၣ်ခီၣ်ဆၢဝဲလီၤ. မ့ၢ်တခီၣ်ဆၢဝဲမ့ၢ်ပျံၤန့ၣ် မ့ၢ်ဖိသၣ်လၢအပျံၤတၢ်တဂၤလီၤ. အဃိန့ၣ်တလိၣ်လၢပခးအီၤဘၣ်, ပဘၣ်လူၤဖီၣ်အီၤလီၤ. တၢ်တခးပှၤနီတထံၣ်ဒီး ပအဲၣ်ဒိးသ့ၣ်ညါမ့ၢ် အခးလံပလံၤတဂၤဂၤလံဧါ. အကျိန့ၣ်ပိာ်ထီၣ်လံအစုပူၤတထံၣ်ထံၣ် အသ့လၢပလံၤလိၤအခါန့ၣ် ပအဲၣ်ဒိးသ့ၣ်ညါလီၤတံၢ်က့ၤတၢ်ဂ့ၢ်န့ၣ်. အဃိဒီး ပပှၤကညီအံၤန့ၣ်မ့ၢ် ပှၤအဲၣ်ဒိးကွၢ်တလီၤဒီးဆီၣ်တံၢ်မၤနၢၤလီၤပှၤလၢပှၤကိးကလုာ်ဒဲးလီၤဧါန့ၣ် ပအဲၣ်ဒိးသ့ၣ်ညါက့ၤမး. အခီပညီပပာ်လုၢ်ပာ်ပှ့ၤ ကီၢ်အမဲရကၤပဒိၣ်ပပှၢ်, ကီၢ်အမဲရကၤထံခိၣ်ကီၢ်နၢ်, ကီၢ်အမဲရကၤပှၤဘၣ်မူဘၣ်ဒါ လၢအပၢဆှၢပှၤဒီးတူၢ်လိာ်မုာ်ပှၤဒီးပစံးဘျုးစံးဖှိၣ်အီၤဖးဒိၣ်, ဒီးပဃ့ကညးကီးလၢ သုတကွၢ်ကလီကီပှၤဒ်န့ၣ်, ပမ့ၢ်မၤတၢ်ကမၣ်ဒီးသူၣ်ဘၣ်သီဘၣ်ကီပှၤ လၢအဂ့ၢ်အကျိၤလၢတၢ်သိၣ်တၢ်သီ, ပမ့ၢ်ပဖိပလံၤအါဒံအါဂၤဒီး မ့ၢ်အၢမ့ၢ်သီ မ့ၢ်ကမူကမၣ်ဒီးစံၣ်ညီၣ်ကီးလၢတၢ်သိၣ်တၢ်သီ, မ့ၢ်ကြၢးသံဒီးသံဒၣ်ဝဲ, မ့ၢ်ကြၢးမူဒီး စံၣ်ညီၣ်ကွီၢ်လၢတၢ်သံတဂ့ၤ, သူၣ်ဘၣ်သးဘၣ်ဒံးကအီၤ, မ့ၢ်ကဘှီဂ့ၤဒံးကအီၤသးဒံးဧါ, ပအဲၣ်ဒိးတဲဒ်န့ၣ်မး. အဃိဒီးလၢထါအံၤဒီးဘၣ်ဃးလၢတၢ်ဂ့ၢ်လၢအကဲထီၣ်သးလၢ ပကီၢ်အမဲရကၤအပူၤဒီး ပဟဲအိၣ်လၢကီၢ်ဝဲဒီး ပဘၣ်ဘျုးဘၣ်ဖှိၣ်လၢကီၢ်ဝဲအပှၤဘၣ်မူဘၣ်ဒါရဲၣ်စၢၤကျဲးစၢၤတၢ်လၢပဂီၢ်ပအီၣ်ဘၣ်ဘၣ်, ပအိၣ်ဘၣ်လၢဟံၣ်လၢဃီအဃိန့ၣ်ဒီး ပစံးဘျုးဘၣ်ဒိၣ်မး ဒီးပဆၢမုၢ်လၢ်လၢ အကစံၣ်ညီၣ်ပစၢၤကီး ပပှၤကလုာ်မ့ၢ်မၤတၢ်အဲၣ်န့ၣ် ကစံၣ်ညီၣ်ကီးလၢတၢ်သိၣ်တၢ်သီတၢ်ဘျၢလၢအမ့ၢ်အတီ ပအဲၣ်ဒိးတဲဒ်န့ၣ်မး. ခီပညီဒီးပကွၢ်က့ၤဒီးဖိသၣ်တဂၤအံၤ ယဆိကမိၣ်လၢတကြၢးသံဒံးကီးဘၣ်မး တကြၢးသံဒံးကီးဒီးအမိၢ်ပၢ်နာ်က့ လုၢ်အံၣ်ဖျဲးဆံးဝဲန့ၣ် အတၢ်ခွဲးတၢ်ယာ်လၢအကတီၢ်ဝဲအဂီၢ်မးတူၢ်နီၢ်ဆါဒီး တခံသၢလၢပှၤခးသံအတၢ်တဘျီဃီဒီး ယဆိကမိၣ် အမိၢ်အပၢ်သးကဘၣ်ဒိ အဟဲအိၣ်လၢကီၢ်အမဲရကၤဒီးမ့ၢ် လဲၤစံးကွၢ်မး ဖိသၣ်တဂၤအံၤအတၢ်ဂ့ၢ်ထီၣ်လၢကၠိလၢအကဲပှၤကၠိဖိန့ၣ် အပၢ်တီၢ် အမိၢ်တီၢ် အဘ့ၣ်လုၢ်ထီၣ်ကါ လုၢ်ထီၣ်န့ၣ်အိၣ်တဘျီဘျီဧါ. မ့ၢ်ပှၤလၢတပိာ်ကျဲပိာ်ကျိတုၤလၢအမိၢ်အပၢ်ပၢၢ်သူၣ်ပၢၢ်သးတနံၤဒီး တီၢ်ဖျ့အီၤဒ်အိၣ်တဘျီဘျီဒံးဧါ. အဃိန့ၣ်ဒီးမ့မ့ၢ်နာ်က့ဖိသၣ်လၢအနာ်က့ၤဒီး ဒ်လဲၣ်ဒ်လဲၣ်ဒီး ပကသူၣ်အီၤမး မိၢ်ပၢ်သူၣ်မုာ်တနံၤထံကီၢ်ပဒိၣ်ပှၤအိၣ်ဃီဒီးသူၣ်အီၤ ဒီးသူၣ်တကိးဃီ ဒ်သိးကဲအီၤဖိသၣ်လၢအဂ့ၤအဝါမ့ၢ်န့ၣ် ခဲဆံညါကကဲဒ်ကီး ထံကီၢ်စုဒုၣ်စုတီၤ မိၢ်ပၢ်မဲာ်လၤသးကပီၤခိၣ်ကျီနၤဒံးဧါ. ပအဲၣ်ဒိးတဲဒ်န့ၣ်မး. အဃိဒီးတခံသၢလၢ ဖျါလီၤ သပှၢ်ဆီၣ်တံၢ်က့ၤအီၤကိးဂၤဒဲးဒီး ပှၤတၢ်ကစၢ်သံလံဒီး ဒ်လဲၣ်ဒ်လဲၣ်တဲဝဲတသ့လၢၤဒီး ပှၤတဲတခီပာ်က့ၤလီၤလၢအအၢအသီတပာ်ဃီန့ၣ် ပကနၣ်လၢတၢ်ကပီၤဒီးပသးတမံၤကဘၣ်မး. ပဆၢမုၢ်လၢ်လၢဖိသၣ်အံၤဒီး အမ့ၢ်တသံလံဒီး တၢ်မ့ၢ်စံးကီးမ့ၢ်တၢ်ကူၣ်တၢ်ဖးလဲၣ်ကတဲကီးဝဲ OK OK ဒီးဖိသၣ်သ့ၣ်ဒီး ပှၤကိးနၤလၢ phone တဂၤလံအဃိန့ၣ်ဒီး ပကမၤပတုာ်အီၤဖဲလီၤ. ဆိကမိၣ်သးလၢပတဲထံၣ်လၢပှၤနၢ်ပၢၢ်ဝဲသ့လီၤ. အဃိန့ၣ်ဒီး ပကမၤကတၢၢ်ဖဲအံၤ ပှၤဒိကနၣ်တၢ်ဖိကိးနီၢ်ဂၤဒဲး အဝဲအိၣ်ဝဲဒၣ်လၢသုတၢ်ပဲာ်ထံနီၤဖးဒီးသုတၢ်ဒိကနၣ်အဖီခိၣ် အဝဲအံၤမ့ၢ်ပအဲၣ်ဒိးတဲလၢဟါဒီကတီၢ်နၤဒီး မ်ပကွၢ်တၢ်ဖိကိးနီၢ်ဂၤဒဲးဘၣ်မုာ်န့ၣ်တက့ၢ်. တၢ်ဘျုး.